Hello အိၣ်ဆူၣ်အိၣ်ချ့ကညီဖိခဲလၢာ် ဟါလၢအဂ့ၤလီၤ, နံၤလၢအဂ့ၤလီၤ. အဝဲအံၤန့ၣ် ပကနၢ်ဟူဘၣ်တၢ်ကစီၣ်တခါလၢဟဲခီဖျိသးလၢ ချံသးကၠီၤ လၢကိးလီၤသးလၢမံၤလၢ စီၤချံသးကၠီၤ ဘျီန့ၣ်ဒီး တဲလီၤတၢ်ဒီးမၤဘၢဒီးကိာ်ပူၤတက့ၢ် ဒီးမၤဘၢခိၣ်သၣ်ဃံ နၢ်သၣ်ဃံ ခီပညီလၢ အတဲပှၤလၢအတဲယၤန့ၣ် ပၣ်ကိးဝဲလၢ DKBA အထွံၣ်လီၤ. ချံသးကၠီၤလၢအပူၤကွံာ် ဃုလါနွံလါန့ၣ် အဝဲဆဲးကျၢဒီးယၤ, ဖဲန့ၣ်အခါန့ၣ် မၤသကိးဒီး စီၤကပီၤလဲၣ်လဲၣ် လၢလီၤအဲၣ်စိန့ၣ် လၢ breaking news န့ၣ် မၤသကိးတၢ်ဝံၤတဲအၢတဲသီ ခ့ၣ်အဲၣ်ယူၣ်မိၢ်ပှၢ်တဲအၢတဲသီ မီၤဆံၣ်သူး လၢခံဘျီန့ၣ် သးကက့ၤကဲမီၤဆံၣ်သူးပျဲၢ်, လၢခံဘျီန့ၣ် က့ၤမၤဒီးလၢမီၤဆံၣ်သူးပျဲၢ် ဒီးခဲခဲအံၤန့ၣ် တဲဒီးပှၤလၢကက့ၤမၤဒီး ခ့ၣ်အဲၣ်ယူၣ် ကရၢမိၢ်ပှၢ် သးကက့ၤ က့ၤဃီလၢ ခ့ၣ်အဲၣ်ယူၣ် ကရၢမိၢ်ပှၢ်န့ၣ် က့ၤန့ၣ် က့ၤကဲကီၢ်ခိၣ်ဒီးဂ့ၤဂ့ၤန့ၣ် က့ၤကဲ နဒုဒီးကပံာ်ခိၣ်ဒီးဂ့ၤဂ့ၤန့ၣ် က့ၤကဲပှၢ်ခိၣ်ဒီးဂ့ၤခဲလၢာ်လီၤ. တလိၣ်လၢဘၣ်ဟးတဲ အဝဲန့ၣ် ပှၤကညီတဂၤတဂၤ မ့မ့ၢ်ပပိာ်ခွါန့ၣ် တဲလီၤတၢ်ဒီး တဲလီၤတၢ်ဒ်ပိာ်ခွါလီၤ. တလိၣ်တဲလီၤဒ်အလီၤမုၢ်လီၤမၢ်လီၤဂာ်ဒ်သိးလၢ ပကကိးလၢမ့မ့ၢ်စးဖိမနၤဖိတဂ့ၤ. ကၠီမုၢ်တီတအဲၣ်ဒိးဆိတၢ်ဘၣ်. ကၠီမုၢ်တီတအဲၣ်ဒိးတဲတၢ်အၢသီသီဘၣ်. အဃိန့ၣ်ဒီး အဲၣ်ဒိးတဲပလီၢ်နၤ လၢနစံးလီၤနသးလၢနကဲမနုၤဒ်လဲၣ်ဒ်တခဲဘၣ်. ဒီးအဂၤတမံၤန့ၣ် ယအဲၣ်ဒိးတဲနၤလၢ နၤန့ၣ်တဘျီန့ၣ် တဲအၢ ခ့ၣ်အဲၣ်ယူၣ် နဒိးန့ၢ်ဒံး ယတဲအၢဒံး, နအိၣ်ဃူ ဒီးနတဲအၢတဲသီ, နလီၤဂာ်ဒ်သိးသွ့န့ၣ် ပတဲသွ့ဘ့ၣ်န့ၣ် သွ့လၢသွ့ဝံသွ့နါမ့ၢ်မးနီၤ. အဃိန့ၣ် ယဲယတခဲနၤဘၣ်. အဃိန့ၣ် ယဟ့ၣ်ပလီၢ်နၤခဲအံၤလီၤ. ဟ့ၣ်ပလီၢ်နၤတမ့ၢ်ဘၣ် တဲဘၣ်နၤ, တၢ်ကစီၣ်လၢတမ့ၢ်ဘၣ် တၢ်ကစီၣ်လၢအတဂိာ်တသီၣ်ဘၣ်န့ၣ် တဲတဂ့ၤ. အဝဲန့ၣ်တမ့ၢ်တၢ်ပဲာ်ထံနီၤဖးဘၣ်. အဝဲန့ၣ် ခီပညီတၢ်ဒုးအ့ၣ်လီၤတၢ် ပမ့မ့ၢ်ကန့ၣ် ယမ့မ့ၢ်ထွံၣ်န့ၣ် နဲနက့နကဲထွံၣ်လီၤ. မ့ၢ်ဧါ, တၢ်ယကဲပှၤဟီၣ်ခိၣ်ဖိန့ၣ်, အဃိန့ၣ် တလိၣ်လၢဘၣ်စ့ခီလိာ်သးဘၣ် ပိာ်ခွါသကိးပိာ်ခွါလီၤ. တဘျီခါသ့ၣ်နီၣ်ထီၣ်လၢနအိၣ်လၢ Karen Breaking News နတဲဒၣ်လၢစီၤကပီၤလဲၣ်လဲၣ်န့ၣ် ဝံၤဝံၤတဲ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 လီၤန့ၣ်, နတဲအၢမီၤဆံၣ်သူး နတဲအၢ ခ့ၣ်အဲၣ်ယူၣ် ကရၢမိၢ်ပှၢ်, ပှၤတဲအၢလၢနၤခီ နဟူ တမ့ၢ်ပဝဲဘၣ်, တမ့ၢ်ပဝဲဘၣ်. အဃိန့ၣ် တဘၣ်ဆိကမိၣ်ဒိၣ်လီၤနသးလၢနမ့ၢ်မတၤဒ်မတၤဒ်ဒီး ပတခဲနၤဘၣ်. ပှၤကညီဒ်အ့ၣ်နအုကိးဂၤလီၤ. သံတဘျီအိၣ်မူတဘျီအိၣ်ဖျဲၣ်တဘျီ, နတဘၣ်ဆိကမိၣ်လီၤနသးလၢ နကဟဲအိၣ်ဖျဲၣ်လီၤခံဘျီဒီး နကသံခံဘျီတဂ့ၤ, စီၤချံသးကၠီၤ ဘၣ်တဘၣ်လၢနၤန့ၣ် ညါကပီၤန့ၢ်ယၤမ့တမ့ၢ်န့ၣ် တဖးဃီဒီးယၤလီၤ. တလိၣ်လၢယညါပီၤန့ၢ်နၤဘၣ်. ခီပညီန့ၣ် ယဆိကမိၣ်နၤဒ်နၤဖးပှၢ်လံမး. အဃိန့ၣ် ကြၢးလၢတၢ်သ့ၣ်ညါအိၣ် ပဒုးအီၣ်, ပအီၣ်ဘၣ်မ့ၤပအီၣ်ဘၣ်ထံဒီး နအိၣ်လၢနဟံၣ်နဃီလၢလီၤတံၢ်တံၢ်ဧါ. မ့ၢ်နဟးအိၣ်ဒ်လဲၣ်ဒ်ပတသ့ၣ်ညါဘၣ်နီၤ. နာ်က့ဒီး ဆိကမိၣ်လၢနဟံၣ်ဖိဃီဖိတအိၣ်ဘၣ်, နဟးအိၣ်လၢနလၢလီၤတံၢ်ဒ်သိးလၢ လံၣ်ပအီဖိ ဃဲဖိဃဲကၠူနၢ်ဖိမတၤလီၤ. အဃိန့ၣ် နမ့ၢ်အိၣ်မူမ့ၢ်ဂ့ၤမ့ၢ်ဝါန့ၣ် နကအိၣ်ဒီးဟံၣ်အိၣ်ဒီးဃီဒီး ပကတဲမးလၢ နကအိၣ်ဒီးတံၤအိၣ်ဒီးကီၢ် နကအိၣ်ဒီးဖိအိၣ်ဒီးလံၤ မ့ၢ်လၢ နကစၢ်တဲလီၤနသးလၢနတပိာ်ကျိၤပိာ်ကျဲအဃိန့ၣ်ဒီး နဟံၣ်နဃီတၢ်တအိၣ်မနုၤမးတအိၣ်ဘၣ်. အဃိတလိၣ်ဘၣ်ဟဲစးကၠီမုၢ်တီတဂ့ၤ. ကၠီမုၢ်တီနာ်က့ပိာ်ခွါလီၤ. နာ်က့န့ၣ် နကိးဘၣ်လၢထွံၣ်အခဲန့ၣ် မ့မ့ၢ်ပှၤယဲယၤဒ်တကိးလၢထွံၣ်နီတဘျီဘၣ်. ယတကိးလၢထွံၣ်သးကၠီၤနီတဘျီဘၣ်. အဃိန့ၣ်ဒီး တၢ်ဘျုးဒိၣ်မးလီၤလၢနကိးယၤလၢထွံၣ်န့ၣ်ဒီး အဝဲန့ၣ်မုၢ်တနံၤန့ၣ် နကသ့ၣ်ညါဘၣ်လီၤ. ထွံၣ်တဒုဒ်အ့ၣ်တၢ်ဆါဖဲလဲၣ်ဆါဒီး နကသ့ၣ်ညါဘၣ်လီၤမးနီၤ. အဃိန့ၣ်ဟ့ၣ်ပလီၢ်နၤ, ဒီးနမ့ၢ်နၢ်ဟူတၢ်ကစီၣ်ဝဲအံၤ, တလိၣ်လၢ ဘၣ်ဟးတဲပှၤကညီဘၣ်, ကွၢ်လီၤဆိလၢနတၢ်အိၣ်မူန့ၣ်, ယအိၣ်မူဒၣ်အံၤလၢအမဲရကၤမ့ၢ် ယပိာ်ကျိၤထဲလဲၣ် ယမၤတၢ်မုာ်ထဲလဲၣ်, ဒီးယအီၣ်ဘၣ်ဂီၤလါလဲထဲလဲၣ်, ယဟံၣ်ယဟံၣ်ပှ့ၤန့ၢ်ဧါ, ယဟံၣ်ယဖိပှ့ၤန့ၢ်ဧါ, ယဟံၣ် internet ပှ့ၤန့ၢ်ဧါ ဒ်န့ၣ်မးနီၤ. ကွၢ်လၢလီၤတံၢ်လီၤဆဲးဝံၤမး, နမ့ၢ်က့ၤမၤစၢၤကရၢမိၢ်ပှၢ်ဒီးက့ၤမၤစၢၤ, နမ့ၢ်က့ၤမၤစၢၤကီၢ်မိၢ်ပှၢ်ဒီးက့ၤမၤစၢၤ, နမ့ၢ်က့ၤကဲထီၣ်ကီၢ်ခိၣ်ဒီးက့ၤကဲထီၣ်, နမ့ၢ်က့ၤကဲထီၣ်ပှၢ်ခိၣ်ဒီးက့ၤကဲထီၣ်, တလိၣ်ကွၢ်လၢနမၤန့ၣ်. နာ်က့န့ၣ် ယအဲၣ်ဒိးဟ့ၣ်ကူၣ်နၤလၢတၢ်တခါန့ၣ်, ဘှီလီၤက့ၤနတၢ်အိၣ်မူ, ဘှီလီၤဆိနတၢ်အိၣ်မူ ဒ်သိးယဲယဘှီတၢ်အိၣ်မူန့ၣ်, ဘှီလီၤတၢ်အိၣ်မူ တလိၣ်ဘၣ်ဟးကွၢ်ပှၤကညီတၢ်ကမူးတၢ်မၢ်ဘၣ်, ကွၢ်လီၤဆိနတၢ်ဂံၢ်စၢ်ဘါစၢ်န့ၣ်, ကွၢ်လီၤဆိနတၢ်ဂံၢ်စၢ်ဘါစၢ်အီၤ ယမ့ၢ်ဆံၣ်သးကၠီၤဖဲလဲၣ်တဂၤလဲၣ်, ယမ့ၢ်တပိာ်ကျိၤဘၣ်န့ၣ် ယဘၣ်မၤလၢယပိာ်ကျိၤ, ယဟံၣ်မ့ၢ်တအိၣ်ဘၣ်န့ၣ် ယဘၣ်ဟံးပှ့ၤမ့ၢ်န့ၢ် ယဘၣ်မၤတၢ်မ့ၢ်ဆူၣ် ယဘၣ်မၤတၢ်မ့ၢ်ဆူၣ်အဃိန့ၣ် ယကဘၣ်ဟံးပှ့ၤဃီပှ့ၤ ယကဘၣ်လုၢ်အီၣ် ယသးတၢ်အိၣ်မူဆူမဲာ်ညါ, တဘၣ်မ့ၢ်လၢယကဘၣ်ဟးတဲဟးဂီၤလီၤ ဟးဆိၣ်ပှၤကူပှၤကညီတမ့ၢ်ဘၣ်နီၤ. သ့ၣ်နီၣ်ထီၣ်က့ၤနတၢ်အိၣ်မူလၢအပူၤကွံာ် နတၢ်ကစီၣ်သ့ၣ်တဖၣ် နတၢ်ဂီၤမူသ့ၣ်တဖၣ်န့ၣ်, လၢ အဝဲ နတဲဒၣ်လၢ Karen Breaking News ဝံၤလီၤဒီး နအိၣ်ဃူအိၣ်ဖိးဒီး စီၤကပီၤလဲၤလဲၤဝံၤလီၤ လၢခံနတဲအၢမီၤဆံၣ်သူး နတဲအၢပှၤကညီတလံလီၤ ဟီၣ်ခိၣ်တဘ့ၣ်အကျဲန့ၣ်, ဒီးနကိးဖိတယၤ နတဲဒၣ်လၢယၤဒံး, ဘျီန့ၣ်ဒီး နတဲနကမၤနီၤလၢခံလီၤ နတဲလီၤ တဘျီညါအံၤဒ်နကမၤလၢမီၤဆံၣ်သူး နကက့ၤအိၣ်ဃူလၢမီၤဆံၣ်သူး, ဘျီဒီးခဲကဲက့ၤအိၣ်ဃူလၢ KNU နက့ၤဒီးနက့ၤဒ်နကျိာ်တကျါဒီး အဘၣ်ဃးဒီးယၤမတၤလဲၣ်နီၤ. အဃိန့ၣ် ပှၤလၢတဲလၢထွံၣ်လၢမီၤတၢ်သ့ၣ်တဖၣ်န့ၣ် သုသ့ၣ်တဖၣ်နာ်က့ သုမ့ၢ်ဟဲထွံၣ်လၢမီၤတၢ်က့ၤလီၤ. နာ်က့န့ၣ် ဝဲပမီၤကဆီလၢပမီၤန့ၣ် ပတမီၤလၢ အဝဲန့ၣ် တၢ်အ့ၣ်တၢ်ဆံၣ်ဘၣ် ပမိၢ်လၢကဆီမးနီၤ, ကဆီတဒုလၢပမိၢ်န့ၣ် ပအ့ၣ်အီၤတသံဘၣ်အဃိန့ၣ် အဃိန့ၣ် အဝဲပတဟးမိၢ်တၢ်အ့ၣ်တၢ်ဆံၣ်တၢ်လီၤသုဘၣ်. အဃိန့ၣ်ဒီး ပလီၢ်သုသး ဒီးသု interview ဒီးသုသးမ့ၢ်ဂ့ၤ သုမၤသုတဘၣ်ဆိကမိၣ်ဒိၣ်လၢသုမံၤဒိၣ်သၣ်ဒိၣ်တဂ့ၤနီၤ, လၢဟီၣ်ခိၣ်တဘ့ၣ်အကျဲန့ၣ် သုတဘၣ်ဒိၣ်ဆိကမိၣ်ဒိၣ်လၢသးလၢ ယဲယပိာ်ခွါဆံၣ်သးကၠီ ယပာ်ဖျါလီၤယမဲာ်တက့ၢ်လီၤ. ကွၢ်လၢပှၤကမၤယၤကမၤယၤ နတလိၣ်ဘၣ် ပိာ်ခွါန့ၣ်ပျၢ်လီၤ. ဒီးနမဲလၢအပိာ်သ့ၣ်တဖၣ်နလီၤဃံၤလၢနအီသံးအီမီၤ ဒီးပိာ်ကျိၤပိာ်ကျဲဒီး နမဲသ့ၣ်တဖၣ်န့ၣ်လီၤတဲာ်ကွံာ်လၢမနုၤအဃိလဲၣ်, က့ၤသ့ၣ်နီၣ်ထီၣ်က့ၤတၢ်အိၣ်မူသ့ၣ်တဖၣ်န့ၣ် ဘျီန့ၣ်ဘှီလီၤက့ၤနကစၢ်သး, မိၢ်ပၢ်ဘှီနၤမ့ၢ်တန့ၢ်ဘၣ်န့ၣ် နကစၢ်ဘၣ်ဘှီလီၤ. ဝဲန့ၣ်ပမိၢ်ပၢ်ဘှီတန့ၢ်ဘၣ်, သိၣ်ပှၤတန့ၢ်ဘၣ် ဝဲပှၤန့ၣ် ပှၤမၢဖိလီၤပပာ်သး, နအီၣ်ဘၣ်ဓာတ်ဆီဘျီဘျီယၤ နအီၣ်ဘၣ် spirit ဘျီဘျီယၤ နပာ်သးနမၢန့ၣ် နဆဲးဘၣ်ပံၤသူပံၤဝါဘျီဘျီယၤ, နဆဲးဘၣ်ယါမးဘျီဘျီ ယါမးန့ၣ် ဘၣ်လၢနကအီၣ်ဘၣ်လီၤ နဆဲးဘၣ်တအိၣ်နီတဘျီဘၣ်လဲၣ်, First Day Kodak Life နအီၣ်ဘၣ်ယၤ, တိၢ်ရ့ၣ်သၣ်န့ၣ် တီၢ်လီၤနခိၣ်သၣ်ဃံဘူးယၤ, ယကးကဝါနၤဒ်န့ၣ်, ဝဲတိၢ်ရ့ၣ်သၣ်ပတီၢ်လီၤခိၣ်သၣ်ဃံဘူး တိၢ်ရ့ၣ်သၣ်ပထိဘူးဝဲ, တမ့ၢ်လၢပမၢန့ၣ် ပတဲလၢပမၢန့ၣ် ပမိၢ်ပပၢ်တမ့ၢ်ဘၣ် ပှၤပျံၤပှၤကီၢ်ဂၤလီၤ. ပၣ်ဃုာ်ဒီးကီၤလၤသူကပလံၤလၢဘဲကျိးန့ၣ်, ဘဲကျိးဝ့ၢ်ပူၤန့ၣ် မူတီတီမ့ၢ်လဲၤန့ၣ် ကီၤလၤသူစဲန့ၣ် ဒဲသပျ့ၤမဲာ်ကွၢ်လီၤ. ဖဲန့ၣ်ညါအမၢတဲန့ၣ်ညါ, ကီၤလၤသူသ့ၣ်တဖၣ်န့ၣ် တကယူၤစဲးနီတဂၤဘၣ်. ပမၢလၢဘဲကျိးန့ၣ် က့ၤဃုသ့ၣ်ညါသကိးသ့ၣ်တဖၣ်န့ၣ်, မ့ၢ်သ့ၣ်ညါမူတီတီကၠီန့ၣ်ဘျုးန့ၣ် တယာ်ဘၣ်လီၤ. တလိၣ်လၢပာ်ဒိၣ်လိာ်သးဘၣ် တလိၣ်လၢမၢဘၣ် နကျိအိၣ် နကျိတအိၣ် အဝဲပတခဲနၤဘၣ်. ပခဲနၤန့ၣ် ဒ်သိးလၢနတၢ်အိၣ်မူဆူမဲာ်ညါန့ၣ် သုဘၣ်မ့ၢ်လၢဟးတဲနၢ်ကၠိတၢ်တဂ့ၤ, ဟးတဲနၢ်ကၠိတၢ်တဂ့ၤ, တဲဒၣ်လၢနပှၤကလုာ်တၢ်လဲၤထီၣ်လဲၤထီအဂီၢ်, လၢနပှၤကလုာ်ကန့ၢ်က့ၤတၢ်သဘျ့. အံၤနတဲဒၣ်ခဲန့ၣ် ဒ်သိးလၢနပှၤကလုာ်န့ၣ် ကလီၤပှီၤက့ၤဒီး အဝဲန့ၣ်နကၢလီၤတပျံၤ နဟးအ့ၣ်ဆါလၢပှၤတၢ်လီၢ်တၢ်ကျဲဒီး ပတတူၢ်လိာ်ဘၣ်. အ့ၣ်ဆါဒၣ်ဝဲလၢနတၢ်ဟးလီၢ်ဒၣ်ဝဲ, အ့ၣ်ဆါလၢနတၢ်ဟးလီၢ်ဒီးခွဲသူၣ်ခွဲပျီကွံာ်ဘၣ်လံ. အဃိန့ၣ် ယအဲၣ်ဒိးတဲကျၢကဒါဒ်လီၤဆံသးကၠီနီၤ နမ့ၢ်နၢ်ဟူ, အဝဲကၠီမူတီ ကၠီမူတီတဲဒၣ်နၤလိၤလိၤဘျၢဘျၢလီၤ. တကိးနၤလၢထွံၣ်နီတထံၣ်ဘၣ်. မ့ၢ်လၢနကိးယၤလၢထွံၣ် ယကဲထွံၣ် DKBA အဃိန့ၣ်ဒီး တၢ်ဘျုးတၢ်ဖှိၣ်ကီးလီၤ. နကမၤန့ၢ်အီၤကဲ, ဒီးနကဂုာ်ကျဲးစၢးဟံၣ်နဟံၣ်ပှ့ၤကိးမုၢ်လါဒဲးလၢန့ၣ်, internet ပှ့ၤ phone ပှ့ၤ ကၠီဆၢက့ၤဆၢဝါနၤ, အိၣ်မူလၢအဂ့ၤကတၢၢ်, ဒီးအိၣ်မူန့ၣ် သုတကဲထီၣ်ဒိဂ့ၤတဲာ်ဘၣ်လၢ ဖိဒံဖိသၣ်သူၣ်ဘီၣ်သးစၢ်အဂီၢ်တဂ့ၤ, အိၣ်မူလၢကဲဘျုးကဲဖှိၣ်လၢနသူၣ်ဘီၣ်သးစၢ်အဂီၢ်, အိၣ်မူလၢနကဲဘျုးနပှၤကလုာ်အဂီၢ်ဒီး အဒိၣ်ကတၢၢ်လၢနတၢ်အိၣ်မူဆူမဲာ်ညါအဂီၢ်. ယၤန့ၣ် ယတလိၣ်ဘၣ် ယတၢ်အိၣ်မူမုၢ်နၤခီ ယမၤတၢ် ယတၢ်မၤအိၣ် full time 24 နၣ်ရံၣ် မၤမ့ၢ်ကဲန့ၣ် န့ၣ်ခဲလၢာ်လီၤ တၢ်မၤတၢ်ဂ့ၢ်ကီတအိၣ်ဘၣ်နီၤဝါ. အဃိန့ၣ် ဆၢဂ့ၤဆၢဝါနၤလၢ နကမၤတၢ်ဆူၣ်ဆူၣ်အီၣ်ဆူၣ်ဆူၣ်, ဘၣ်ဆၣ်တဲတၢ်မ့ၢ်တၢ်တီ လၢနပှၤကလုာ်အဂီၢ်, တဘၣ်မ့ၢ်ဟးလ့ၣ်နကၠိကၠိလီၤဂာ်ဒ်သိးသွ့တဂ့ၤ. တၢ်လၢသွ့အဘျၣ်န့ၣ် ပတလီၤကီဘၣ်, ပလီၤကီသွ့လၢအတီလၢ မ့ၢ်ဘျၢၣ်ဘၢခၣ်ဒီး ဘၣ်ဘျၢၣ်ဘၢခၣ်လီၤ, မ့ၢ်ဘျၢၣ်ညၣ်လံၣ်ဒီး ကဘၣ်ဘၣ်ညၣ်လံၣ်လီၤ. နတဲလၢနကလဲၤဘျၢၣ်ဘၢခၣ်န့ၣ် လဲၤဘျၢၣ်လၢဒ့ၣ်ဒုန့ၣ် တဘၣ်လိာ်သးဘၣ်. နမ့ၢ်တဲလၢနကလဲၤဘျၢၣ်ညၣ်လံၣ်ဒီး ဘၣ်လၢဘၢခၣ်ဒီး အဝဲန့ၣ်တဘၣ်လိာ်သးဘၣ်. နမ့ၢ်တဲလၢနကဘျၢၣ်ဒ့ၣ်န့ၣ် ဘၣ်ဘျၢၣ်ဒ့ၣ်လီၤ. နမ့ၢ်တဲလၢဘျၢၣ်ညၣ်န့ၣ် ကဘၣ်ဘျၢၣ်ညၣ်, ဘျၢၣ်သကွံာ်ဘျၢၣ်သကိးဒီဒူၣ်ထၢဒီး အဝဲန့ၣ် ပတူၢ်လိာ်တသ့ဘၣ်ကၠီတဲနီၤ. အဝဲအံၤမ့ၢ်ဒၣ်တၢ်တဲလၢနဂီၢ် ဒီးတၢ်ဟ့ၣ်ဂံၢ်ဟ့ၣ်ဘါနၤ တၢ်ဟ့ၣ်ပလီၢ်နၤဒီး တမ့ၢ်လၢသိၣ်နၤသီနၤဘၣ်. တၢ်ဟ့ၣ်နၤအတၢ်အဒိအတဲာ်လၢ နမ့ၢ်ပှၤဒ်လဲၣ်တဂၤလၢယသ့ၣ်ညါနၤ မ့ၢ်မနီၤနတဲထီၣ်ယၤမးမးနီၤ. နတဲနကမၤကၢ်အံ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 ၤ နအိၣ်ဃူလၢနကၠိလၢကၠိန့ၣ်လဲၣ် ခဲခဲဒီး နအိၣ်ဃူကရၢမိၢ်ပှၢ်န့ၣ်ဂ့ၤဒၣ်ဃီ, နမၤအဂ့ၤကိးမံၤဒဲးလီၤ. ဘၣ်ဆၣ်သနာ်က့ဒီး မၤအီၤလၢတၢ်မ့ၢ်တၢ်တီ, မၤအီၤလၢတၢ်တီတၢ်လိၤ လၢနပှၤကလုာ်တၢ်ဒိၣ်ထီၣ်ထီအဂီၢ်, အဝဲန့ၣ်မ့ၢ်ဒၣ်ကၠီမူတီတၢ်ဆၢဂ့ၤဆၢဝါနၤလီၤ. တလိၣ်ပျံၤလိာ်သးဘၣ်, တလိၣ်ပာ်ကဲလိာ်သးဘၣ်, ပာ်ကဲလီၤနကစၢ်သး, ပဘၣ်ပာ်ကဲလီၤပကစၢ်သး, ပကစၢ်သးမး ပမ့ၢ်တပာ်ကဲလီၤဘၣ်န့ၣ် တဲလၢထွံၣ်လၢထီတဂ့ၤ, နဟးလၢကျဲမုၢ်ခိၣ်န့ၣ် တၢ်မနုၤမးတဘၣ်နၤလၢၤဘၣ်. အဃိန့ၣ် ပကစၢ်ဒၣ်ဝဲ ပဘၣ်ပာ်လုၢ်ပာ်ပှ့ၤလိာ်ပသးလီၤ. နတဲဒၣ်ခဲခဲအံၤန့ၣ် နဆိကမိၣ်လၢ KNU ကရၢမိၢ်ပှၢ်န့ၣ် ကတူၢ်လိာ်နၤ, နဂ့ၢ်နကျိၤအိၣ်ဘၣ်စၢၤလၢညါက့ၤန့ၣ် လၢ KNU အဝဲၤဒၢးပူၤန့ၣ် ဆံၣ်သါကၠီန့ၣ် ဆိၣ် KNU ခိၣ်နၢ်န့ၣ် လၢန့ၣ်လံ နဝဲ, တဲပလဲၤတဲန့ၣ် တလိၣ်နီတမံၤဘၣ်, နမၤပလဲၤမၤန့ၣ် တလိၣ်နီတမံၤဘၣ်. အဃိန့ၣ် ပှၤကညီန့ၣ် နပှ့ၤက့ၤနဆၢကတီၢ်မ့ၢ်သ့န့ၣ် ပှ့ၤက့ၤအီၤ, ပှ့ၤက့ၤနဆၢကတီၢ်လၢတၢ်မ့ၢ်တၢ်တီ, ပှ့ၤက့ၤနဆၢကတီၢ်လၢတၢ်အဲၣ်နပှၤကလုာ်သးနီၢ်နီၢ်, တဘၣ်မ့ၢ်ပှ့ၤနဆၢကတီၢ်လၢအီသံးဒီးတဲဒၣ်ဘူၣ်, အီဝံစကံးဒီးတဲဒၣ်ဘူၣ် သံတကိးတဂၤနီတပူၤဧါ. ဝဲပအီဝံၤလံသံတကိးတဂၤ, ပိာ်ခွါနအီကွၢ်ခဲမး, အဝဲန့ၣ် Red Label န့ၣ် နအီလီၤတကိးတဂၤနအီဘူးဧါ, နအီသ့ဧါ, ဝဲပိာ်ခွါပအီဘူးခဲလၢာ်လီၤ. အဃိန့ၣ် ပအီဘၣ်သ့က့ၤ, တမ့ၢ်မ့ၢ်ပတဲတၢ်ခဲတမ့ၢ်လၢပမဲာ်ဟံး ပတဲတၢ်တမ့ၢ်ဘၣ်. ပှၤကညီတနီၤနီၤကသိးနၤန့ၣ် နမဲာ်မ့ၢ်ဟံးမးတဲတၢ်ဘူၣ်ဒီး အခီပညီတအိၣ်ဘၣ်. အန့ၣ်ပှၤတပာ်လၢ နအဲၣ်နပှၤကလုာ်ဘၣ်. အခီပညီနအဲၣ်သံးဒီး နအဲၣ်လီၤတၢ်ထဲနသးမး အခီပညီနီၤ ကိးလီၤဝဲကိးလၢ selfish, selfish နအဲၣ်လီၤတၢ်နသးလီၤ. အဃိန့ၣ် တဘၣ်မၤဖုၣ်လီၤ, တဘၣ်မၤအ့ၣ်လီၤ, တဘၣ်ဒုးမဲာ်ဆှးလီၤနကစၢ်သးတဂ့ၤ. ပအဲၣ်ဘၣ်နၤ, ပတဲနၤ, ပပာ်နၤဒ်ပုၢ်တဂၤ, ဘၣ်တဘၣ်လၢနညါတဖးဃီလံ, ဘၣ်တဘၣ်လၢနညါကပီၢ်န့ၣ်သ့သ့. အဃိန့ၣ် တလိၣ်လၢ အဝဲတဲဆူးတဲဆါလိာ်သးဘၣ်, ဒီးမ့ၢ်ဒၣ်တၢ်ဟ့ၣ်ပလီၢ်နၤ, ဒီးပယူးယီၣ်ပာ်ကဲလီၤပသးလၢတဂၤလီၢ်လီၢ်သန့လီၤ. အဝဲန့ၣ်မ့ၢ်အကၠီမိၢ်တီတၢ်ကတိၤလၢခံတၢ်လီၤ. တၢ်ဘျုးတၢ်ဖှိၣ်ကိးဂၤဒဲး တံၤသကိးသ့ၣ်တဖၣ် သုမ့ၢ်နၢ်ဟူဘၣ်တၢ်ကစီၣ်ဝဲအံၤဒီး သုကဆှၢဘၣ်ဆူအဝဲန့ၣ် ဆံသးကၠီၤအိၣ်တက့ၢ်နီၤ. တၢ်ဘျုးတၢ်ဖှိၣ်လီၤ. အိၣ်ဆိးလီၤစဲး အိၣ်မုာ်ဆိးပၢၤ ဆံသးကၠီၤ မ်နကပူၤဖျဲးဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆီၣ်သနံး တၢ်ဘၣ်ဒိဘၣ်ထံး ဒီးနတၢ်ဖံးတၢ်မၤပူၤ နသုးခိၣ်ဝီၤဘိကအဲၣ်ဘၣ်နၤ, နကမၤတၢ်ခုခုဖိဆါဆါဖိ, နကဟ့ၣ်ဟံၣ်ပှ့ၤကန့ၢ် ဟ့ၣ်ဟံၣ်ဃီပှ့ၤကန့ၢ်, ဒီးအဝဲနဟ့ၣ် internet ပှ့ၤကန့ၢ် နဟ့ၣ်န Facebook ပှ့ၤကန့ၢ်, တၢ်ခဲလၢာ်ခဲဆ့ နကဘၣ်လီၢ်ဘၣ်စး မ့ၢ်ကၠီမိၢ်တီတၢ်ထုကဖၣ်သးကမဲာ်လၢနဂီၢ်, ဒီးဘါထုကဖၣ်လၢသုပှၤကလုာ်အဂီၢ်ဒီး ဂဲၤဆၢထၢၣ်လၢတၢ်မ့ၢ်တၢ်တီတက့ၢ်. န့ၣ်မ့ၢ်ကၠီမိၢ်တီတၢ်ကတိၤလၢခံတၢ်လီၤ. တၢ်ဘျုးတၢ်ဖှိၣ်လီၤ.